တၢ်ဒုး မ့ၢ်ဒၣ်တၢ်စံးဘျုးက့ၤကစၢ်ယွၤလီၤ. ကစၢ်ယွၤပာ်မူဒံးယၤဒီး သူယၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤပူၤ တုၤလီၤလၢဆၢကတီၢ်ဒီးနၣ်ရံၣ်အဃိန့ၣ်ဒီး စံးဘျုးက့ၤကစၢ်ယွၤလီၤ. ဒီးတၢ်စံၣ်စိၤတဲစိၤ လၢပဝဲပှၤကညီဘျၢထံခဝ့ၡၢၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ် လံာ်သ့ၣ်တဖၣ်အိၣ်အါမး, ဒီးတဟါညါအံၤလၢယတၢ်ဟ့ၣ်ထီၣ်န့ၣ်ဒုး ကမ့ၢ်ဝဲဒၣ် လၢယကစၢ်ဒၣ်ယဲ ယထံၣ်လၢ အဝဲ ပကြၢးသ့ၣ်ညါဖိသ့ၣ်တဖၣ်န့ၣ်လီၤ. စီၤတၢ်ဂ့ၢ်အိၣ်ဒံးဝဲဒၣ်အါမးလၢ ပဖးကစီဒီဘၣ်ဆၣ်သနာ်က့န့ၣ် တပာ်ထွဲလၢပတၢ်ဟ့ၣ်ထီၣ်သ့ၣ်တဖၣ်စ့ၢ်ကီးကအိၣ်, ဒီးအိၣ်ဒံးစ့ၢ်ကီးဝဲဒၣ်လၢတၢ်ဂ့ၢ်ကအိၣ်ဝဲဒၣ်တနီၤလၢပအဲၣ်ဒိးသ့ၣ်ညါကစီဒီဘၣ်ဆၣ်သနာ်က့န့ၣ် တပာ်ထွဲလၢတၢ်ဟ့ၣ်ထီၣ်သ့ၣ်တဖၣ်စ့ၢ်ကီးကအိၣ်အဃိန့ၣ်ဒီး အဝဲန့ၣ်ခဲကလၢကတၢၢ် ခီန့ၣ်ဒုးကအိၣ်က့ၤလၢတၢ်ကတိၤသကိးအခါန့ၣ်ဒီး ပခဝ့ၡၢၣ်ခိၣ်နၢ်သ့ၣ်တဖၣ်စ့ၢ်ကီးကအိၣ်ဒီးတၢ် ပကတဲလၢတၢ်မၤစၢၤက့ၤ ယတၢ်ဟ့ၣ်ထီၣ်တဘျီညါအံၤန့ၣ်လီၤ. အဝဲအံၤဒုး ပှၤကညီဘျၢထံခဝ့ၡၢၣ် logo န့ၣ်လီၤ. အဝဲ logo ဖိ ဒီးယအဲၣ်ဒိးဒုးသ့ၣ်ညါဝဲဒၣ် တဟါညါအံၤ တၢ်ဂ့ၢ်ဖိလၢယကဟ့ၣ်ခီဟ့ၣ်နီၤဖိသ့ၣ်တဖၣ်ဒုးကအိၣ်ဝဲဒၣ် တဘျုးမံၤ, တၢ်တခါဒုး ယကဒုးသ့ၣ်ညါက့ၤ ပှၤကညီဘျၢထံခဝ့ၡၢၣ်ခိၣ်နၢ်လၢမၤတၢ်ခဲအံၤတဖၣ်, မ့ၢ်ဝံၤအီၤန့ၣ် ပှၤကညီဖိတၢ်ဟဲလီၤစၢၤ ဒီးတုၤလီၤလၢအဒိးန့ၢ်ဘၣ်တၢ်သးခုကစီၣ်, ဒီးကပိာ်ထွဲထီၣ်ခံဒီး missionary အဆိကတၢၢ်တဖၣ်, မ့ၢ်ဝံၤအီၤန့ၣ် တၢ်ကရၢကရိဒုးအိၣ်ထီၣ် ပှၤကညီဘျၢထံခဝ့ၡၢၣ်, မ့ၢ်ဝံၤအီၤန့ၣ် ခဝ့ၡၢၣ်နဲၣ်ရွဲၣ်တစိၤဘၣ်တစိၤကအိၣ်ဝဲ, ဒီးထံလီၢ်ကီၢ်ပူၤတၢ်သးခုကစီၣ်, ဒီးလီၢ်ယံၤတၢ်သးခုကစီၣ်တၢ်မၤဖိသ့ၣ်တဖၣ်, ဒီးတၢ်တိာ်ကျဲၤမိၢ်ပှၢ်သ့ၣ်တဖၣ်, ဒီးခဝ့ၡၢၣ်အဂံၢ်ဘါခဲအံၤ, ဒီးကပိာ်ထွဲထီၣ်ခံလၢတၢ်လဲၤခီဖျိကွၢ်ဆၢၣ်မဲာ်ကီခဲတဖၣ်, ဒီးတၢ်တိာ်ထူမိၢ်ပှၢ် လၢတၢ်ကလဲၤဆူညါအဂီၢ် ဝံၤဒီးတၢ်ကတိၤလၢခံလီၤ. အဆိကတၢၢ်န့ၣ် တၢ်ဒုးသ့ၣ်ညါက့ၤ ပှၤကညီဘျၢထံခဝ့ၡၢၣ်အခိၣ်နၢ်သ့ၣ်တဖၣ် လၢအမၤတၢ်လၢခဲအံၤတစိၤန့ၣ် အဆိကတၢၢ်ဒုးမ့ၢ်ဒၣ်ပကရၢခိၣ်လၢမ့ၢ်ဝဲဒၣ်ပသရၣ်ဒိၣ် Doctor Samson လီၤ. ဒီး ဝဲအံၤခံဂၤတဂၤမ့ၢ်ဝဲဒၣ် ပကရၢခိၣ်ဆၢ လၢမ့ၢ်ဝဲဒၣ်သရၣ်ဒိၣ် Peter မီမီၢ်လီၤ. ဒီးအဝဲအံၤကရၢခိၣ်ဆၢ သၢဂၤတဂၤလၢမ့ၢ်ဝဲဒၣ်ပသရၣ်မုၣ်ဒိၣ် Doctor ဖီဂီၤလီၤ. အဝဲအံၤ ပခဝ့ၡၢၣ်နဲၣ်ရွဲၣ် သရၣ်ဒိၣ်ယွၤဒူမူလီၤ. အဝဲအံၤမ့ၢ်ဝဲဒၣ် ပခဝ့ၡၢၣ်နဲၣ်ရွဲၣ်သဃဲ လၢတၢ်ပၢတၢ်ဆှၢတကပၤ, ပခဝ့ၡၢၣ်နဲၣ်ရွဲၣ်သဃဲအိၣ်ခံဂၤ, အဝဲအံၤလၢတၢ်ပၢတၢ်ဆှၢတကပၤမ့ၢ်ဝဲသရၣ်မုၣ်ဒိၣ် Doctor လ့ထူလီၤ. အဝဲအံၤအီၤန့ၣ် ပခဝ့ၡၢၣ်နဲၣ်ရွဲၣ်သဃဲ လၢတၢ်ရ့လိာ်မၤသကိး ဒီးတၢ်ဂုၤထီၣ်ပသီထီၣ်တကပၤ, အဝဲအံၤမ့ၢ်ဝဲဒၣ်သရၣ်မုၣ်ဒိၣ် မၠီမၠးဖီလီၤ. အဝဲအံၤမ့ၢ်ဝဲဒၣ် ပှၤကညီဘျၢထံခဝ့ၡၢၣ် ပှၤပၢၤစ့ သရၣ်မုၣ်ၡံထၣ်ဖီလီၤ. အဝဲအံၤပခဝ့ၡၢၣ် အပှၤဟ့ၣ်ကူၣ်တၢ် အတၢတဂၤန့ၣ်မ့ၢ်ဝဲဒၣ် ပမိၢ်သရၣ်မုၣ်ဒိၣ် Doctor စ့လွဲၢ်ဝါလီၤ. အဝဲခံဂၤတဂၤမ့ၢ်ဝဲဒၣ် ပပှၤဟ့ၣ်ကူၣ်တၢ်ခံဂၤတဂၤမ့ၢ်ဝဲဒၣ်သရၣ်ဒိၣ်ပ့ၤချ့ ဒီးအဝဲပှၤဟ့ၣ်ကူၣ်တၢ်သၢဂၤတဂၤမ့ၢ်ဝဲဒၣ်သရၣ် Doctor ယ့လးလီၤ. ဒီးအဝဲအံၤမ့ၢ်ဝဲဒၣ် ပှၤကညီဘျၢထံဂၤအံၤ ပှၤညါဖၠၣ်စိမိကၠိခိၣ် ပသရၣ်ဒိၣ် Doctor Christopher တ့လီၤ. ပကလဲၤက့ၤဆူဝဲၤကျိၤသ့ၣ်တဖၣ် ပှၤကညီဘျၢထံခဝ့ၡၢၣ်န့ၣ် အိၣ်ဒီးဝဲၤကျိၤ 14 ကျိၤ, ဒီးအဝဲအံၤန့ၣ် ကလဲၤသးတကျိၤတကျိၤ အပှၤနဲၣ်တၢ်သ့ၣ်တဖၣ်လီၤ. အဝဲအံၤမ့ၢ်ဝဲဒၣ်သရၣ်ဒိၣ် Doctor Moses သ့, အဝဲအိၣ်မူအိၣ်ဒၣ်လၢတၢ်ဒုးဒိၣ်ထီၣ်ထီထီၣ်ခိၣ်နၢ်ဝဲၤကျိၤအပှၤနဲၣ်တၢ်လီၤ. အဝဲသရၣ် Doctor တနၢ်ထူ အဝဲမ့ၢ်ဝဲဒၣ် ထုးထီၣ်ရၤလီၤလံာ်လဲၢ်ဝဲၤကျိၤအပှၤနဲၣ်တၢ်လီၤ. သရၣ်ဒိၣ် Edward မ့ၢ်ဝဲဒၣ်တၢ်သးခုကစီၣ် ဒီး mission ဝဲၤကျိၤအပှၤနဲၣ်တၢ်. သရၣ်ဒိၣ်စၢ်ဟ့ၣ်ဂ့ၤ မ့ၢ်ဝဲသရၣ်သမါဝဲၤကျိၤအပှၤနဲၣ်တၢ်လီၤ. ပသရၣ်ဝ့ဘံၣ် အဝဲမ့ၢ်ဝဲပိာ်ခွါဝဲၤကျိၤအပှၤနဲၣ်တၢ်. ဒီးပသရၣ်မုၣ် Doctor Javelin အဝဲမ့ၢ်ဝဲဒၣ်ခရံာ်ဖိတၢ်မၤဂ့ၤမၤစၢၤ ဒီးတၢ်ဂုၤထီၣ်မသီထီၣ်အပှၤနဲၣ်တၢ်. သရၣ်မုၣ်ကၠူဖီ မ့ၢ်ဝဲပိာ်မုၣ်ဝဲၤကျိၤအပှၤနဲၣ်တၢ်လီၤ. အဝဲမ့ၢ်ဝဲဒၣ်သရၣ်မုၣ်နံထၣ် တၢ်ကဟုကယာ်ဒီးတၢ်ကူၣ်လုၢ်တၢ်ဝဲၤကျိၤအပှၤနဲၣ်တၢ်လီၤ. သရၣ်မုၣ်အဲၣ်သီထူ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအပှၤနဲၣ်တၢ်. သရၣ်မုၣ်မူမုၢ်ဝါ ယွၤဂ့ၢ်ပီညါဝဲၤကျိၤအပှၤနဲၣ်တၢ်. သရၣ်မုၣ်စၢ်ဘျုးဝါ ဝဲၤကျိၤလၢသးစၢ်တၢ်မၤအဂီၢ်အပှၤနဲၣ်တၢ်လီၤ. သရၣ်မုၣ်စၢန့ၢ်ဂ့ၤ မ့ၢ်ဝဲဒၣ်လံာ်လဲၢ်ဒီးတၢ်ဆဲးတၢ်လၤဝဲၤကျိၤအပှၤနဲၣ်တၢ်လီၤ. အဝဲမ့ၢ်ဝဲသရၣ်မုၣ်ဂ့ၤထူ တၢ်ဘၣ်ထွဲတူၢ်လိာ်သးဝဲကျိပှၤနဲၣ်တၢ်လီၤ. အဝဲမ့ၢ်ဝဲဒၣ်ပခွ့ၡၢၣ်ဝဲၤဒၢးခိၣ် သရၣ်မုၣ်ဆိဆိဖၠူၣ်လီၤ. အခဲပကလဲၤက့ၤဆူပှၤကညီဖိ အတၢ်ဟဲလီၤစၢၤလီၤသွဲၣ်ဒီးတုၤလီၤလၢဒိးန့ၢ်ဘၣ်တၢ်သးခုကစီၣ်တဆီဘၣ်တဆီပူၤန့ၣ်လီၤ. အဝဲဒုးပကစးထီၣ်ဒၣ်လၢ တၢ်ဘၤဘ့လး ဃိၣ်လၢၢ်မုၢ်ဖးထီလီၤပှီၢ်, ဒီးဒ် ယဒုးဘၣ်ထွဲက့ၤအီၤလၢလံာ်စီဆှံအီၤန့ၣ်န့ၣ် ဖျါဝဲဒၣ်ဖဲ 1 မိၤၡ့ အဆၢဒိၣ် 11 အဆၢဖိ 1 တုၤလၢ 9 န့ၣ်ဝဲ တၢ်ဘၤဘ့လး အတၢ်လီၤပှီၢ်ဒီး ယကွၢ်က့ၤလၢ တၢ်စံၣ်စိၤတဲစိၤသ့ၣ်တဖၣ်ပူၤန့ၣ်န့ၣ် တၢ်တယာ်ဝဲဒၣ်တၢ်ဆၢကတီၢ်န့ၣ် ကမ့ၢ်ဝဲဒၣ်ဖဲ BC 2233, 2234 ဘီကဝီၤန့ၣ်လီၤ. ဒီးဖဲန့ၣ်န့ၣ်ဒီး ပှၤကလုာ်သ့ၣ်တဖၣ် ပကတဲလၢလီၤမုၢ်လီၤဖးဒီး စးထီၣ်ဟးထီၣ်ယၤတဖုတဖုဒီး အကျါန့ၣ်ဝဲပှၤကညီတဖုစ့ၢ်ကီးပာ်ဝဲဒၣ် ပစးထီၣ်ဟးထီၣ်ဖဲ BC 2234 န့ၣ်လီၤ. ဒီးတၢ်အဘၢၣ်စၢၤဒုးဟဲလီၤဂီၢ်အိၣ်လၢ ထံကီၢ် ဒ်သိး Mongolia သ့ၣ်တဖၣ် Turkestan သ့ၣ်တဖၣ် Yunnan သ့ၣ်တဖၣ်ဒုးတထၢနုာ်လၢၤဘၣ်. ယတဲက့ၤဒၣ်လၢ ဟဲတုၤဆူကီၢ်ပယီၤန့ၣ်လၢ အခီၣ်ထံးတဘျီ ပကတဲလၢအဆိကတၢၢ်တဖုအံၤန့ၣ် ဖဲ BC 1125, ဒီးတုၤကီၢ်ပယီၤခံဘျီတဘျီန့ၣ် ဖဲ BC 739 ဒီးခဲအံၤဒုးန့ၣ် ပှၤကညီဖိဟဲတုၤဆူကီၢ်ပယီၤ ပကတဲလၢ ပစးလီၤဂံၢ်အီၤလၢ ခံဘျီတဘျီန့ၣ်လီၤ. အခဲအံၤအိၣ်ဝဲဒၣ်အနံၣ် 2764 ဒီးအခဲအံၤပနံၣ် ပလံာ်နံၣ်လံာ်လါအပူၤ ပှၤကညီအနံၣ်န့ၣ်ဝဲ ပဒွးအီၤလၢပှၤကညီဖိတုၤကီၢ်ပယီၤ ခံဘျီတဘျီလၢ BC 739 ဒီး ခဲအံၤ 2025 န့ၣ် လၢပကဒိးန့ၢ်ဘၣ်တၢ်သးခုကစီၣ်အဂီၢ်န့ၣ် ပမ့ၢ်ဘၣ်ဒွးက့ၤန့ၣ် ဖုသၣ်ဖၠူၣ်ဒိးဘျၢထံဒီးပှၤကညီဖိနုာ်လီၤတုၤဆူကီၢ်ပယီၤခံဘျီတဘျီန့ၣ် ယံာ်ဝဲဒၣ်အနံၣ် 2567 နံၣ်ညါ, အဝဲအံၤယံာ်တၢ်ဆၢကတီၢ်ယံာ်ဝဲဖးဒိၣ်လၢကဒိးန့ၢ်ဘၣ်တၢ်သးခုကစီၣ်လီၤ. ဒီးပမ့ၢ်ထိၣ်က့ၤလၢ တၢ်စးထီၣ်ဟးထီၣ်လၢကီၢ်ဘၤဘူလိၣ် ဒီးတုၤလီၤလၢအဆၢကတီၢ်ခဲအံၤန့ၣ် အနံၣ်အိၣ်လံလၢ 3259 နံၣ်လံ. အခဲအံၤန့ၣ် ပမ့ၢ်ကွၢ်က့ၤလၢပဒိးန့ၢ်ဘၣ်တၢ်သးခုကစီၣ် ပဒွးအီၤလၢဖုသၣ်ဖၠူၣ်ဘျၢထံအနံၣ်ဒီးတုၤလီၤလၢခဲအံၤန့ၣ်ဒုး ပတဲလၢ ပမ့ၢ်ထိၣ်သတြီၤလၢအနံၣ်လၢကထိသ့ၣ်တဖၣ်ဒုး အိၣ်ဒံးဒၣ် 197 နံၣ်ဒ်န့ၣ်လီၤ. ဒီး missionary အဆိကတၢၢ်တဖၣ်န့ၣ် အဝဲဒုးသရၣ်ယူဒၤသၣ်န့ၣ် ပပာ်အီၤလၢ ဝဲအဆိ အဝဲဒုး တမ့ၢ်ဝဲလၢပှၤကညီဖိအဂၤလိၤလိၤဘၣ်ဆၣ်သနာ်က့န့ၣ် အဝဲဒုးဟဲဘျၢထံ အ missionary အဆိကတၢၢ်လၢဟဲနုာ်လီၤဆူကီၢ်ပယီၤအဃိဒီး ပပာ်အီၤဒ်မ့ၢ် ပှၤတၢလၢတၢ်သးခုကစီၣ်လီၤဆီဒၣ်တၢ်လၢဘျၢထံတၢ်သးခုကစီၣ် သရၣ်ယူဒၤသၣ် အဝဲသရၣ်ယူဒၤသၣ်အဂီၢ် အဝဲအိၣ်ဖျဲၣ်ထီၣ်ဝဲဒၣ်အနံၣ်သီန့ၣ် 9, 988 အဝဲဟဲတုၤဆူကီၢ်ပယီၤန့ၣ် 13 နွံ 1803, 12 လွံၢ် 1850, အဝဲမၤတၢ်လၢကီၢ်ပယီၤအပူၤန့ၣ် 37 နံၣ်, သံဝဲဒၣ် အအိၣ်မူဘၣ်ဝဲဒၣ် 62 နံၣ်န့ၣ်လီၤ. အဝဲအမါန့ၣ်လီၤ အမါ အဝဲလၢခံတဂၤန့ၣ်န့ၣ် ကမ့ၢ်ဝဲဒၣ် အဝဲ သရၣ် Boardman န့ၣ်လီၤ. အမံၤ Boardman အဂီၢ်ဖိ အဝဲဖျဲၣ်ထီၣ်ဝဲဒၣ်ဖဲ 1801 နံၣ်ဒီး သီလါခါ ဟဲတုၤဆူကီၢ်ပယီၤဖဲ 1827, အဝဲသံဝဲဒၣ်ဖဲ 11 2 1831, မၤတၢ်ဖဲကီၢ်ပယီၤပူၤန့ၣ် 4 နံၣ်န့ၣ် 3 နံၣ်ဘျဲၣ် 4 နံၣ်ဃၣ်ဃၣ်ဖိ, အိၣ်မူဘၣ်ဝဲဒၣ်အနံၣ် 30, အဝဲန့ၣ် ဘျၢဘၣ်ပှၤကညီအဆိကတၢၢ်ဖဲ 1828 အဝဲဒုးမ့ၢ်ဒၣ်ဖုသၣ်ဖၠူၣ်န့ၣ်, ဒီးဖဲ 1829 တၢ်ကွဲးနီၣ်တခါပူၤအီၤန့ၣ် ကွဲးတကးဝဲဒၣ်လၢ အဝဲသူၣ်ထီၣ်ဝဲဒၣ် တၢ်အိၣ်ဖှိၣ်ဆိကတၢၢ် ဆံးဖိတဖုဒီး ပှၤအိၣ်သၢဂၤ, ပှၤအိၣ်သၢဂၤအီၤန့ၣ် ဖုသၣ်ဖၠူၣ်ဒုးကပၤန့ၣ် အဂၤခံဂၤဒုးအမံၤတဖျါ ဒီးဖဲ 1803 အီၤန့ၣ် ဟဲအါထီၣ်အဂၤ 10, ဒီးဖဲဝဲတချုးသံအဟါန့ၣ် ပကတဲလၢ အဝဲလါ February အသီ 10 အဟါဝဲန့ၣ် အဝဲထံၣ်ဘၣ်ဝဲဒၣ်ပှၤကညီဖိဘျၢထံ အဝဲန့ၣ်သရၣ်မ့ၢ်စံးဘျၢထံဒုး မၤဝဲတကဲလၢအဃိန့ၣ် ပှၤလဲၤယီၤလၢ ပှၤလဲၤယီၤလၢတခါန့ၣ် စူၣ်ဖိကတဲာ်ဖိဖီခိၣ်ဒီး အဝဲကွၢ်လၢခံတသီဒီးအဝဲစံးတၢ်လီၤ. အဝဲပှၤလၢခံတဂၤဒုးသရၣ် White န့ၣ် Jonathan White အဝဲအိၣ်ဖျဲၣ်ဝဲဒၣ်ဖဲ 11 12 1798, အဝဲတုၤဆူကီၢ်ပယီၤန့ၣ် ဖဲ 1823, အဝဲစူးကွံာ်သးဖဲ 1872, အဝဲမၤတၢ်လၢကီၢ်ပယီၤပူၤ 49 နံၣ်, အဝဲအိၣ်မူဘၣ်ဝဲဒၣ် 74 နံၣ်, အဝဲဒုးမ့ၢ်ပှၤလၢအဒုးအိၣ်ထီၣ် ပှၤကညီစွီအလံာ်မဲာ်ဖျၢၣ်လၢပကတၢ်ကွဲးအီၤအဂီၢ်န့ၣ်လီၤ. ပှၤလၢအဒုးအိၣ်ထီၣ်ဝဲဒၣ် ပှၤကညီအလံာ်မဲာ်ဖျၢၣ်တဖၣ် ဆူမဲာ်ညါတဂၤအံၤန့ၣ် သရၣ်မ့ၢ်စံးနီၤ Francis Mason အဝဲအဂီၢ်, အဝဲအိၣ်ဖျဲၣ်ဝဲဒၣ်ဖဲ 1799, အဝဲတုၤဆူကီၢ်ပယီၤန့ၣ် 1831, အဝဲသံဝဲဒၣ်ဖဲ 1874, အဝဲမၤတၢ်လၢကီၢ်ပယီၤ 43 နံၣ်, အိၣ်မူဘၣ်ဝဲဒၣ် 75 နံၣ်, အဝဲအံၤန့ၣ်မ့ၢ်ဝဲဒၣ်ပှၤလၢအကျိးထံန့ၢ်ကညီစွီလံာ်စီဆှံ, ဒီး လံာ်စီဆှံအလၢပှဲၤပတီၢ်တပတီၢ်ဒ်န့ၣ် ဒီးပှၤလၢအမၤစၢၤအီၤဘူးကတၢၢ်လၢ ပှၤလၢအမၤစၢၤအီၤဘူးကတၢၢ်ဒုးမ့ၢ်ဒၣ် စီၤကွၢ်လၢ်နီၤ လၢတၢ်ကျိးထံက့ၤလံာ်စီဆှံတကပၤအံၤန့ၣ် အဝဲဒုးမ့ၢ်ဝဲဒၣ် ပပှၤကညီတၢ်သးဆိလၢမ့ၢ်ဒီးပဖုခိၣ်သၣ်ဖျူလီၤ. ဖုခိၣ်သၣ်ဖျူ အဝဲအိၣ်ဖျဲၣ်ဝဲဒၣ်ဖဲ 1778, ဒိးဘျၢထံ 1828 လါမ့ၤ 16 သီ, အဝဲစူးကွံာ်သးဖဲ 9 သီ 9 လါ 1840, မၤတၢ် 12 နံၣ်, အိၣ်မူဘၣ်ဝဲဒၣ် 62 နံၣ်, ဖဲဝဲဒၣ် စူးကွံာ်သးခါန့ၣ် ပှၤကညီဖိ ကဲထီၣ်ပှၤခရံာ်ဖိအိၣ်လံ 1270 ဂၤနီၤ. တၢ်ကရၢကရိဒုးအိၣ်ထီၣ်ပှၤကညီဘျၢထံခဝ့ၡၢၣ်, ဒီးစးထီၣ်ဖဲန့ၣ်တဆီတဆီန့ၣ် အဝဲပှၤကညီဘျၢထံခဝ့ၡၢၣ်ဘၣ်တၢ်ကရၢကရိထီၣ်အဂ့ၢ်အဘိန့ၣ် ယကပာ်ဖျါထီၣ်က့ၤတစဲး. 1828 တုၤလၢ 1913 အဝဲတချုးလၢ ပှၤကညီဘျၢထံခဝ့ၡၢၣ်ဘၣ်တၢ်စးသူၣ်ထီၣ်အီၤလၢ အဆၢကတီၢ် ဒီးလၢဖုသၣ်ဖျူဘျၢထံအီၤဒုး ပပာ်အီၤဒ်အမ့ၢ် တၢ်သူၣ်ထီၣ်တၢ်အိၣ်ဖှိၣ်သ့ၣ်တဖၣ် ဒီးကီၢ် ဒီးတၢ်ကရၢကရိတဖၣ်အိၣ်ထီၣ်ဝဲဒၣ်နီၤ, ဒီးတၢ်သးခုကစီၣ်လဲၤသးဒ်န့ၣ်, မ့မ့ၢ်ဝဲဒၣ်ဖဲ 1913 နံၣ်အံၤန့ၣ် တၢ်ကရၢကရိဒုးအိၣ်ထီၣ်ဝဲဒၣ်ပှၤကညီစွီ conference ဖဲဝ့ၢ်တုၤတၢ်သ့ၣ်နီၣ်ဘျီၣ်ဒုး ဒီးအဝဲဒၣ်မ့ၢ်တနံၣ်ဃီ လၢသရၣ်ယူဒၤသၣ်ဟဲတုၤဆူကီၢ်ပယီၤပှဲၤထီၣ်ဝဲဒၣ်အနံၣ် 100 န့ၣ်လီၤ. ဒီးဖဲ 1927 နံၣ်န့ၣ် တၢ်လဲလိာ်က့ၤအီၤဆူပှၤကညီဘျၢထံခဝ့ၡၢၣ် ဖဲဝ့ၢ်မီၣ်လမၠဲၣ် တနံၣ်တဘျီခဝ့ၡၢၣ်တၢ်အိၣ်ဖှိၣ်န့ၣ်, ဖဲ 1913 န့ၣ် ခဝ့ၡၢၣ်စးထီၣ်အခါန့ၣ် ကီၢ်လၢအမၤသကိးတၢ်န့ၣ် ဖဲန့ၣ်အခါဒုးဖျါဝဲဒၣ်အဘ့ၣ် 10, ဒီးလၢခံဖဲ 1962 အံၤန့ၣ် ဟဲအါထီၣ် ကီၢ်အိၣ်ဝဲဒၣ် 14 ဘ့ၣ်, ဒီးတုၤလီၤလၢ 1988 န့ၣ် အိၣ် 17 ဘ့ၣ်, တုၤလီၤလၢခဲအံၤန့ၣ် ကီၢ်မၤသကိးတၢ်အိၣ်အဘ့ၣ် 20 န့ၣ်လီၤ. ပဖုသၣ်ဖျူၣ် ဒိးဘျၢထံပှဲၤလီၤဝဲဒၣ်အနံၣ် 150 အခါန့ၣ် ဖဲန့ၣ်အခါန့ၣ် တၢ်အိၣ်ဖှိၣ် တၢ်ပာ်ဖျါအသိးအီၤန့ၣ် တၢ်အိၣ်ဖှိၣ်အိၣ်လံ 1046 ဖှိၣ် အပျဲၢ်န့ၣ်အိၣ်ဝဲဒၣ် 12412 ဂၤ, ဒီးဖဲ 175 နံၣ်အံၤန့ၣ် တၢ်အိၣ်ဖှိၣ်အိၣ်လံ 1456 ဖှိၣ် အပျဲၢ်အီၤန့ၣ်အိၣ်ဝဲဒၣ် 22445 ဂၤ, ဒီးဖဲ အခဲအံၤန့ၣ် ပဖုဘျၢထံအိၣ်လံ 197 နံၣ်အခဲအံၤန့ၣ် တၢ်အိၣ်ဖှိၣ် မုၢ်မဆါတနံၤအံၤန့ၣ် ပှၤကညီဘျၢထံခဝ့ၡၢၣ်တၢ်အိၣ်ဖှိၣ်အိၣ်ဝဲဒၣ် 1940 ဖု ဒီးအပျဲၢ်အိၣ်ဝဲဒၣ် 337,682 ဂၤလီၤ. ယကပာ်ဖျါထီၣ်န့ၢ် ပှၤကညီဘျၢထံခဝ့ၡၢၣ်အနဲၣ်ရွဲၣ်တစိၤဘၣ်တစိၤန့ၣ်လီၤ. အဝဲအံၤဒုး အဆိကတၢၢ်န့ၣ်မ့ၢ်ဝဲဒၣ် ပဖုသရၣ် ထူၡ့ၣ်နၢ်ကုၣ်လီၤ. အဝဲဒၣ် စးထီၣ်မၤဝဲဒၣ် အဝဲပှၤကညီဘျၢထံခဝ့ၡၢၣ်အနဲၣ်ရွဲၣ်ဖဲ 1950 တုၤလီၤလၢ 1952 န့ၣ်လီၤ. ဖဲ 1949 နံၣ် ခဝ့ၡၢၣ်လီၤဖဲ ဒူသတူၢ်ကတီၢ်န့ၣ် ဘၣ်တၢ်ဃုထၢထီၣ်ဒ်နဲၣ်ရွဲၣ်, ဘၣ်ဆၣ်နာ်က့န့ၣ် မ့ၢ်လၢထံကီၢ်ဖဲန့ၣ်အခါ တဂၢၢ်တကျၢၤတဘၣ်လီၢ်ဘၣ်စးအဃိန့ၣ် 1950 မးဒီး နုာ်လီၤမၤဘၣ်ဝဲ. အဝဲခံဂၤတဂၤအံၤန့ၣ်န့ၣ် ပဖုသရၣ်ဒိၣ်ထွ့မီၣ်ကၠဲၣ် အဝဲမၤတၢ်ဖဲ 1953 နံၣ် အဝဲ ဖုသရၣ်ထူၡ့ၣ်နၢ်ကုၣ်အံၤန့ၣ် ဘၣ်လဲၤမၤတၢ်လၢကီၢ်ပယီၤဘျၢထံခဝ့ၡၢၣ်အဃိန့ၣ် ပှၤဃုထၢထီၣ်သရၣ်ထွ့မီၣ်ကၠဲၣ်လၢဒ်ခဝ့ၡၢၣ်နဲၣ်ရွဲၣ်ဖဲ 1953 ဒုး မၤတၢ်တနံၣ်လီၤ. ဒီးလၢခံတဂၤအံၤန့ၣ်မ့ၢ်ဝဲဒၣ် ပပဒိၣ် ဘၣ်ထူတ့ၣ်လီၤ. အဝဲန့ၣ် မၤဝဲဒၣ်ခဝ့ၡၢၣ်နဲၣ်ရွဲၣ်ဖဲ 1954 တုၤလၢ 1960 အဝဲန့ၣ်အံၤန့ၣ် ဖဲ 1954 အံၤန့ၣ် ပဖုသရၣ်ဒိၣ်ထွ့မီၣ်ကၠဲၣ်အံၤန့ၣ် ဘၣ်က့ၤဆူပသံၣ် ပသံၣ်ကီၢ်က့ၤအီၤအဃိန့ၣ်ဒီး ပှၤဃုထၢထီၣ်က့ၤပဒိၣ်ဘၣ်ထူတ့ၣ်လၢ ဒ်ခဝ့ၡၢၣ်နဲၣ်ရွဲၣ်အသိး အဝဲအံၤဒုးမ့ၢ်ဝဲဒၣ် ပဖုသရၣ်ဒိၣ် Doctor Clifford ကၠီၣ်ဒွ့ မ့ၢ်ဝဲမၤဝဲဒၣ် ပှၤကညီဘျၢထံခဝ့ၡၢၣ်နဲၣ်ရွဲၣ် စးထီၣ်ဝဲဒၣ် 1961 တုၤလၢ 1962 နံၣ်, ဒီးအဝဲလၢခံတဂၤဒုး ပဖုသရၣ်ဒိၣ် Doctor ခူလၢာ်လီၤ. အဝဲမၤဝဲဒၣ် 1963 တုၤလၢ 68 နံၣ်, အဝဲလၢခံတဂၤဒုး ပသရၣ်ဒိၣ် Doctor အီနၢညိၣ် 1999 တုၤလၢ 2007 အဝဲအံၤန့ၣ် ပမိၢ်သရၣ်မုၣ်ဒိၣ် Doctor ကရံထၣ်တ့ၣ် မၤဝဲ 2008 တုၤလၢ 2013 နံၣ် ဒီးအဝဲတဂၤဒုးမ့ၢ်ဝဲဒၣ်ပသရၣ်ဒိၣ် Doctor Samson အဝဲမၤဝဲဒၣ် 2014 တုၤလၢ 2019 ဒီးအခဲအံၤဒုးမ့ၢ်ဝဲဒၣ်ပသရၣ်ဒိၣ်ယွၤဒုးမူစိ စးထီၣ်ဝဲဒၣ်ဖဲ 2020 ဒီးတုၤလၢလၢခဲအံၤန့ၣ်လီၤ. ထံလီၢ်ကီၢ်ပူၤ တၢ်သးခုကစီၣ်ဒီး home mission တဖၣ်အိၣ်ထီၣ် ဒီးတၢ်သးခုကစီၣ်ဆူတၢ်လီၢ်အဂၤ, အဝဲအံၤဒုး ခဝ့ၡၢၣ်စးထီၣ်အိၣ်သူၣ်ထီၣ်အသးဝံၤဒီး တဆီဘၣ်တဆီန့ၣ် home mission သ့ၣ်တဖၣ်အိၣ်ထီၣ်အဂ့ၢ်ဖိ ယအဲၣ်ဒိးပာ်ဖျါထီၣ်တစဲး. ပှၤလၢစးထီၣ်ဆိကတၢၢ်န့ၣ်မ့ၢ်ဝဲဒၣ်ကီၢ်ပသံၣ်န့ၣ်နီၤ, ဖဲန့ၣ်အခါန့ၣ် 1850 အဒုးအိၣ်ထီၣ် home mission, ဒီးဖဲ 1881, 1884 န့ၣ် ကီၢ်ပသံၣ်လဲၤမၤတၢ်သးခုကစီၣ်ဆူကီၢ်ကၠီၣ်တဲၣ်ပှၤကညီကျါလီၤ. ဖဲ 1853 နံၣ်န့ၣ် ကီၢ်တကူၣ်န့ၣ် ဒုးအိၣ်ထီၣ်ဝဲဒၣ် home mission, ဒီးဖဲ 1903, 1905 န့ၣ် ကီၢ်တကူၣ်လဲၤမၤတၢ်သးခုကစီၣ်ဆူ ကီၢ်ကၠီၣ်တဲၣ်ပှၤကညီဖိကျါလီၤ. ဝံၤအံၤန့ၣ် အလီၢ်ခံန့ၣ် ကီၢ်အဂၤတဖၣ်န့ၣ် ဒုးအိၣ်ထီၣ် home mission ဒီးစိာ်တၢ်သးခုကစီၣ်ဆူ တၢ်လီၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဒီးဆူ ဖဲအံၤဒုးယကပာ်ဖျါထီၣ်ဝဲဒၣ်ဆူကလုာ်ဂၤလီၤလီၤဆီဆီဖိအိၣ်ဝဲဒၣ်တနီၤနီၤ, ဆူအၡိၣ်ဆီဖိတဖၣ်အဂီၢ်န့ၣ် အဆိကတၢၢ်န့ၣ် ပှၤဟီကတၢၢ်ဒီးပှၤသးယၤဝတံၣ်ဖိတဖၣ်လဲၤလဲၤဝဲ, ဒီးဆူကခ့ၣ်ဖိတဖၣ်အဂီၢ်န့ၣ် စးထီၣ်လၢကီၢ်ပသံၣ် မြောင်းမြ home mission ဖဲ 1876 န့ၣ်လဲၤဝဲသ့ၣ်, ဆူပှၤယိၤဖိသ့ၣ်တဖၣ်အဂီၢ်န့ၣ်န့ၣ် တၢ်ကွဲးနီၣ်ဖျါဝဲဒၣ်လၢသရၣ်ပျ့ၤဘီ ဒီးအမၢသရၣ်မုၣ်ဘဲစ့ၣ် အဝဲသ့ၣ်အဂီၢ်န့ၣ် မ့ၢ်ပှၤဖဲလဲၣ်ဒုးတၢ်ကွဲးနီၣ်ကတဖျါဘၣ်. ဒီးဆူဆီတဖၣ်အဂီၢ်န့ၣ် သရၣ်သမါလၢပသံၣ်ဒီးဟီကတၢၢ်တဖၣ်, လါဟူးဝးအၤခးတဖၣ်အဂီၢ်န့ၣ် သရၣ်ဖိထူ, သရၣ်ဘါတ့ၣ်, သရၣ်ဆံဆွ့, သရၣ်ထူကၠီၣ်, အဝဲသ့ၣ်တဖၣ်စ့ၢ်ကီးမ့ၢ်ပှၤဖဲလဲၣ်ဖဲလဲၣ်ဒုး တၢ်ကွဲးနီၣ်ဒုးတဖျါဘၣ်. ဒီးဆူနးကၤဖိတဖၣ်အဂီၢ်န့ၣ် သရၣ်အီၣ်စ့ၣ် ဒီးသရၣ်ကၠီၣ်ထိ အဝဲသ့ၣ်လဲၤဝဲဒၣ်ဖဲ 1862, ဒီးဆူမျိာ်တဖၣ်အိၣ် မျိာ်အဂီၢ်န့ၣ် အိၣ်ဖဲရခၢၣ်ကီၢ် မျိာ်တဖၣ်အဂီၢ်န့ၣ် ကီၢ်ပသံၣ် မြောင်းမြ သရၣ်ဒိၣ်ဒဲန့ၣ် လဲၤမၤဝဲလီၤ. ပပှၤကညီဘျၢထံခဝ့ၡၢၣ်န့ၣ် အခဲအံၤန့ၣ် ပအိၣ်ဒီးတၢ်တိာ်ကျဲၤ ဒ်မ့ၢ်ဝဲဒၣ် 221 တၢ်တိာ်ကျဲၤန့ၣ် အခဲအံၤအိၣ်လံသၢပတီၢ်လံ. ဒီးတၢ်တိာ်ကျဲၤသ့ၣ်တဖၣ်အံၤ ခီၣ်ထံးခီၣ်ဘိန့ၣ် ဟဲသးတဆီတဆီန့ၣ် ယအဲၣ်ဒိးပာ်ဖျါက့ၤတစဲးဒံးလီၤ. အဝဲအံၤဖျါဝဲဒၣ်ဖဲပဖုသရၣ်ဒိၣ် Doctor ချ့ဃီကၠီၣ်ဒ့ အတၢ်ကွဲးနီၣ်အပူၤန့ၣ် အဝဲစးထီၣ်ဂံၢ်ဝဲဒၣ်လၢ အဝဲန့ၣ်န့ၣ် တၢန့ၣ် 1966 တုၤလၢ 1975 န့ၣ် အဝဲန့ၣ်န့ၣ် အဝဲနၤကါဒီးရှါဒီကဝီၤကီၢ်ကယါန့ၣ် အဝဲတၢ်သးခုကစီၣ်စးထီၣ် ဒ်သိးတၢ်တိာ်တၢ်မၤအိၣ်န့ၣ်လီၤ. အဝဲန့ၣ်န့ၣ် ဖဲန့ၣ်အခါန့ၣ် အဝဲသ့ၣ်စ့တိာ်ပာ်ဒီး ဆိးကါဝဲသ့ၣ်စ့တကလီၢ်န့ၣ်လီၤ. ဖဲန့ၣ်ဆိးကါ ဒီးတၢ်တိာ်ခံခါတခါန့ၣ်န့ၣ် 1979 တုၤလၢ 83 အဝဲသ့ၣ် ဖဲန့ၣ်အခါန့ၣ် ဘၣ်တၢ်ကိးလၢဖုသၣ်ဖၠူၣ်ယဲၢ်နံၣ်တၢ်တိာ်ကျဲၤ ဒီးဖဲန့ၣ်အခါန့ၣ် ဆိးကါဝဲသ့ၣ်စ့ 75000 နီၤ, စ့တိာ်လီၤ budget န့ၣ် အိၣ် 75000. ဒီး 1984 တုၤလၢ 88 န့ၣ် ဖဲမုၢ်ကတၢ်ယဲၢ်နံၣ်အတၢ်တိာ်ကျဲၤဝဲန့ၣ် တၢ်ပိာ်ထွဲန့ၣ် ပိာ်ထွဲထီၣ်အခံ ဒီးဖဲန့ၣ် ဆဲးဒီးဆိးကါဝဲစ့ 1700000, 1702000. ဒီး ဆူမဲာ်ညါတခါန့ၣ် 1988 တုၤလၢ 92 အီၤန့ၣ် ယဲၢ်နံၣ်တဝီတၢ်တိာ်ကျဲၤ ဟဲကဒီးက့ၤဝဲဒၣ်. ဒီးအဝဲန့ၣ်အီၤဒုးတၢ်တိာ်လီၤလီၤဆီဆီဒုးဆူပှၤကညီလၢ ပှၤကညီမိၢ်လုၢ်ပၢ်လၢ်သ့ၣ်တဖၣ်အအိၣ်, ဒီးဖဲန့ၣ်န့ၣ် ဘၣ်တၢ်ဃုထၢထီၣ်ဝဲဒၣ် တၢ်လီၢ်လၢမ့ၢ်ဝဲဒၣ်ကီၢ်ပံာ်သၣ်ဝတံၣ် တရူး တရူးမီၢ်နီၤ, ဖဲန့ၣ်ကညီ မိၢ်လုၢ်ပၢ်လၢ်သဝီ 52 ဖျၢၣ်န့ၣ်လီၤ. ဖဲန့ၣ်အခါန့ၣ် အဝဲသ့ၣ်အ budget အိၣ်ဝဲဒၣ် 1200000 နီၤ. ဒီးပိာ်ထွဲထီၣ်ခံဒီး 1990 တုၤလၢ 2000 ဖဲန့ၣ်အခါဒုး အပဝဲသ့ၣ်တဖၣ်ဒုးပစးထီၣ်ချုးန့ၣ်လံ. အဝဲန့ၣ်ပှၤကညီလၢခရံာ်အဂီၢ် ခးနး 2000 တၢ်တိာ်ကျဲၤ, ဖဲန့ၣ်အခါဒုး ဆိးကါ ပဆိးကါစ့ 15 ကလီၢ်န့ၣ်လီၤ. အခဲဒုး ပတုၤဃီၤဆူ 221 တၢ်တိာ်ကျဲၤ, 2001 တုၤလၢ အခဲအံၤန့ၣ်လီၤ. အဝဲန့ၣ်န့ၣ် 2001 တုၤလၢ 2010 အီၤန့ၣ် တၢတပတီၢ်, 10 တုၤလၢ 20 အီၤန့ၣ် ခံပတီၢ်, ခဲအံၤ 20 ဆူမဲာ်ညါအီၤန့ၣ် ပပာ်လၢမ့ၢ် အဝဲန့ၣ်သၢပတီၢ်န့ၣ်လီၤ. အဝဲအံၤတၢ်တိာ်ကျဲၤမိၢ်ပှၢ်တဖၣ်လၢပှၤကညီဘျၢထံခဝ့ၡၢၣ်မၤတ့ၢ်ဝဲ ပှၤကညီဘျၢထံခဝ့ၡၢၣ်အဂံၢ်ဘါခဲအံၤအီၤန့ၣ် အဝဲဒုးကီၢ်န့ၣ်အိၣ်ဘ့ၣ် 20, တၢ်အိၣ်ဖှိၣ်အိၣ်ဝဲဒၣ် 1940 ဖှိၣ်, တၢ်အိၣ်ဖှိၣ်အဒ့ဒီးတၢ်မၢလီၤအိၣ်ဝဲဒၣ် 971 လီၢ်, တၢ်အိၣ်ဖှိၣ်ဖိအိၣ်ဝဲဒၣ် 337,682 ဂၤ, သရၣ်သမါလၢအဒိးပာ်စုအိၣ်ပာ်လံ 937 ဂၤ ဒီးသရၣ်သမါလၢတပာ်စုဒံးအီၤန့ၣ် အိၣ်ဝဲဒၣ် 2685 ဂၤ, ဒီးကီၢ်လံာ်စီဆှံကၠိန့ၣ် ခဲအံၤအိၣ်လံ 17 ဖျၢၣ်န့ၣ်လီၤ. တၢ်လဲၤခီဖျိကွၢ်ဆၢၣ်မဲာ်လီၤကီခဲဖးန့ၣ် ဒုးဒီးယအဲၣ်ဒိးပာ်ဖျါက့ၤဝဲဒၣ် တနီၤန့ၣ်လီၤ. 1824 န့ၣ် ကီၢ်လၤ ဒီးကိၣ်လၢ်ဟဲနုာ်လီၤဆူကီၢ်ပယီၤဒီးတၢ်ဒုးကဲထီၣ်တၢတဘျီ အဝဲန့ၣ်ကိၣ်လၢ်မၤန့ၢ်ဝဲဒၣ် ရခၢၣ်ဒီးတနင်္သာရီန့ၣ် တၢ်လီၢ်ခံတီၤ, 85 အီၤန့ၣ် တၢ်ဒုးခံဘျီတဘျီ, ကိၣ်လၢ်ဒီးပယီၤတၢ်ဒုးခံဘျီတဘျီ, အဝဲန့ၣ်ကိၣ်လၢ်မၤန့ၢ်ဝဲဒၣ်ကီၢ်ပယီၤ ပကတဲလၢတဝာ်န့ၣ် အဖီလာ်တဝာ်, ဒီး 1885 အီၤန့ၣ် ကိၣ်လၢ်ပယီၤတၢ်ဒုးသၢဘျီတဘျီဝံၤန့ၣ် ကိၣ်လၢ်မၤန့ၢ်ကီၢ်ပယီၤဒီဘ့ၣ်ညါဒီးပၢဝဲ 57 နံၣ်, ဒီး 1942 တုၤလၢ 40 အီၤန့ၣ် ယပၣ်ဟဲက့ၤနုာ်လီၤက့ၤဒီးပၢတၢ် 3 နံၣ်, ဖဲန့ၣ်အခါန့ၣ် တၢ်ကွဲးနီၣ်သ့ၣ်တဖၣ်ပာ်ဖျါဝဲဒၣ်လၢတၢ်ဟးဂီၤအါမးလီၤ. ဒူသဝီသ့ၣ်တဖၣ် ဟးဂူာ်ဟးဂီၤ, တၢ်အိၣ်ဖှိၣ်သ့ၣ်တဖၣ်လီၤမုၢ်ပြံပြါ, ဒီးတၢ်လီၤလီၤဆီဆီန့ၣ် ဖဲန့ၣ်န့ၣ် တၢ်အိၣ်ဖှိၣ်ရိဖှိၣ်ဖးဒိၣ်ဒ်မ့ၢ်ကီၢ်တၢ်အိၣ်ဖှိၣ်သ့ၣ်တဖၣ် ခွ့ၡၢၣ်သ့ၣ်တဖၣ်အံၤန့ၣ် အိၣ်ပတုာ်ဝဲဒၣ် ဖဲယပၣ်ဟဲနုာ်လီၤက့ၤ 3 နံၣ်အံၤအတီၢ်ပူၤန့ၣ်လီၤ. 46 တုၤလၢ 48 န့ၣ် ကိၣ်လၢ်ဟဲက့ၤနုာ်လီၤဒီးပၢတၢ် 3 နံၣ်, ဒီး 1948 တုၤလၢ 1948 န့ၣ်ဒီး ကိၣ်လၢ်ဟ့ၣ်က့ၤတၢ်သဘျ့အိၣ်လံ 77 နံၣ်လံ. ဒီးဖဲန့ၣ်ဒၣ်န့ၣ်န့ၣ်ဒီး တဲလၢပှၤကညီဖိသ့ၣ်တဖၣ်စ့ၢ်န့ၣ် စးထီၣ်ဃ့က့ၤတၢ်သဘျ့န့ၣ်လီၤ. 83 န့ၣ် ကီၢ်သူလ့ၤ ကညီဘျၢထံလံာ်စီဆှံကၠိအိၣ်ထီၣ်ဖဲကီၢ်ဆၢတၢ်လီၢ်န့ၣ် ကိးဝဲလၢထံကဟီ, ယထံၣ်တၢ်ကွဲးနီၣ်ပူၤဒ်န့ၣ်, ဒီး 90 တုၤလၢ 2000 န့ၣ် ပှၤကညီတၢ်အိၣ်ဖှိၣ်လၢကီၢ်ဆၢတစှၤန့ၣ်ဘၣ် အဖု 300 န့ၣ် ဘၣ်သုးလီၢ်သုးကျဲ ဒီးလဲၤတုၤဆူ ပကတဲလၢယိၤကီၢ်အဝဲ camp သ့ၣ်တဖၣ် အအိၣ်တဆီတဆီန့ၣ်, ဒီးဖဲ 2005 န့ၣ်ဒုး စးထီၣ်သုးလီၢ်သုးကျဲဆူကီၢ်သၢဘ့ၣ်တဘ့ၣ်လီၤ. 2020 တုၤလီၤလၢခဲအံၤအီၤန့ၣ်ဒီး တၢ်ကွၢ်ဆၢၣ်မဲာ်လၢတၢ်ဆါဖးဒိၣ် ဝံၤဒီးထံလီၢ်ကီၢ်ပူၤတၢ်သဘံၣ်ဘုၣ်ဖးဒိၣ်ဒုး အခဲအံၤဒုးပဘၣ်ကွၢ်ဆၢၣ်မဲာ်အီၤ အခဲအံၤန့ၣ်လီၤ. တချုးလၢဖုသၣ်ဖၠူၣ်ဒိးဘျၢထံ စး 1800 ဒီးပကတဲလၢပှၤကညီဖိဟဲတုၤဆူကီၢ်ပယီၤ, ဒီးတုၤလီၤလၢအဝဲဒိးဘျၢထံ ဝံၤအလီၢ်ခံ ဒီးတုၤလီၤလၢပှၤကညီဖိ ဖဲအိၣ်တၢ်ဆိးတၢ်အလီၢ်တတီၤအံၤတတီၤအံၤန့ၣ် ပှၤကညီဖိတပူၤဒီးတၢ်မၤကီမၤခဲ တၢ်မၤနးမၤဖှီၣ်နီတသီဘၣ်. အဝဲအံၤဒုးမ့ၢ်ဝဲလီၤ. ပကွၢ်က့ၤလၢပသရၣ်တံာ်သၣ်မၠးအတၢ်ကွဲးအပူၤ ဖဲ 1946 အလီၢ်ခံ ဒီးတၢ်သဘျ့န့ၢ်က့ၤဝံၤအလီၢ်ခံသ့ၣ်တဖၣ်အံၤစ့ၢ်ကီး အိၣ်ဝဲထဲဒၣ်တၢ်မၤဟးဂီၤဒီး တၢ်မၤသံမၤဝီသ့ၣ်တဖၣ်အါမးန့ၣ်လီၤ. အဝဲအံၤဒုး တၢ်ပာ်ဖျါက့ၤသ့ၣ်တဖၣ်အိၣ် ဒီးအဃိန့ၣ်ဒီးယတဲဝဲဒၣ်လၢတၢ်ကီတၢ်ခဲတၢ်မၤနးမၤဖှီၣ်ဒုး တပူၤနီတသီဘၣ်, အိၣ်ကိးမုၢ်နံၤဒဲးလီၤ. တုၤလီၤလၢမုၢ်မဆါတနံၤအံၤလီၤ. ဒီးဖဲ 1913 တုၤလၢ 1913 တုၤလၢ 2013 န့ၣ် ဖဲန့ၣ်ပှၤကညီဘျၢထံကွ့ၡၢၣ် တၢ်ကရၢကရိ တၢ်ကရၢကရိစးထီၣ်ပှဲၤထီၣ်ဝဲဒၣ်အနံၣ် 100, အဃိန့ၣ်ဒီးဖဲန့ၣ်န့ၣ် တၢ်တိာ်ထူတခါအံၤန့ၣ် ဘၣ်တၢ်ဃုထၢထီၣ်က့ၤအီၤ အဝဲဃုာ်ဒီးခရံာ်ဆူတၢ်မၤနၢၤ, ဃုာ်ဒီးခရံာ်ဆူတၢ်မၤနၢၤ, တၢ်ပညိၣ်အီၤန့ၣ်န့ၣ် ဖဲန့ၣ်အခါန့ၣ် တၢ်ပညိၣ်အီၤန့ၣ် မ့ၢ်ဒ်သိးပှၤကညီဘျၢထံခရံာ်ဖိ ဘျၢထံကွ့ၡၢၣ်ဖိလံၤကိးဂၤ ကသ့ၣ်နီၣ်ထီဘိလၢတၢ်မၤနၢၤန့ၣ် ပဒိးန့ၢ်အီၤသ့ဒၣ်ခီဖျိလၢ ပအိၣ်မူဃုာ်ဒီးခရံာ်အဃိန့ၣ်လီၤ. အိၣ်ဒၣ်ထဲဒၣ် တၢ်ကီတၢ်ခဲ တၢ်နးတၢ်ဖှီၣ်အဃိန့ၣ်ဒီး အဝဲအံၤန့ၣ် ဘၣ်တၢ်ဃုထၢထီၣ်ကဒီးက့ၤအီၤ ပကတဲလၢနံၣ်ကယၤ အတၢ်တိာ်ထူဒီးအခဲအံၤဒုး ကလဲၤကဒီးဆူမဲာ်ညါ တုၤအပှဲၤထီၣ် ပကတဲလၢအနံၣ်ဆူမဲာ်ညါ 100 န့ၣ်လီၤ. ဒီးအဝဲအံၤအီၤဒုး ယထၢနုာ်က့ၤအီၤန့ၣ်န့ၣ် ပှၤကညီဘျၢထံကွ့ၡၢၣ်အပနီၣ်လၢ ဘၣ်တၢ်စူးကါအီၤတုၤလၢ 2013 နံၣ်အီၤန့ၣ် အဝဲလၢညါန့ၣ် ပဝဲ တနီၤဒုးပတိၢ်နီၣ်ကဘၣ်ဒံး အဝဲပပှၤကညီဘျၢထံကွ့ၡၢၣ်အလိၣ်ကိၢ်ဖိ ဒီးအဝဲအံၤန့ၣ်န့ၣ် အတၢ်တိာ်ထူအီၤန့ၣ် စံးဘျုးယွၤဒီးပာ်စီဆှံသးပသးအီၤန့ၣ် အဝဲအံၤပှၤကညီဘျၢထံကွ့ၡၢၣ်အလိၣ်ကိၢ်လီၢ်လံၤဖိ ဒီးယပာ်ဖျါထီၣ်က့ၤတစဲးဖိ ယကလဲၤက့ၤဆူတၢ်ကတိၤလၢခံလီၤ. အဝဲန့ၣ်န့ၣ် တၢ်လၢအဒုးဒိၣ်ထီၣ်ပှၤကညီဘျၢထံကွ့ၡၢၣ်န့ၣ် ယဖးက့ၤလၢပ ပၢ်ဒိၣ်စ့အဝဲအ thesis အပူၤန့ၣ် အဝဲပာ်သူၣ်ပာ်သးဝဲ ဒီးယၢၤထီၣ်က့ၤဝဲဒၣ်တၢ်ဂ့ၢ်ဖိသ့ၣ်တဖၣ်အံၤန့ၣ် ယအဲၣ်ဒိးပာ်ဖျါက့ၤ လၢမနုၤအဃိဒီးပှၤကညီဘျၢထံကွ့ၡၢၣ်အံၤန့ၣ် တုၤလီၤလၢမုၢ်မဆါတနံၤအံၤန့ၣ်န့ၣ် ဘၣ်အိၣ်ဂၢၢ်ဆိးကျၢၤဒီးဘၣ် ဆၢထၢၣ်ဂၢၢ်ကျၢၤဒီး အကတဲလၢဒိၣ်ထီၣ်လဲၢ်ထီၣ်လဲၢ်န့ၣ် အိၣ်ဒီးတၢ်ဂ့ၢ်ဖိသ့ၣ်တဖၣ် ဃိးဘီန့ၣ် အဝဲတၢတခါန့ၣ် တၢ်သးခုကစီၣ်လၢပှၤကညီကျါဘၣ်တၢ်မၤဒၣ်အီၤ အဝဲန့ၣ်န့ၣ် self propagation အဝဲအံၤန့ၣ်န့ၣ် အါတက့ၢ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ်န့ၣ် ပပှၤကလုာ်ဒၣ်ပဝဲအအိၣ်န့ၣ် ပလဲၤမၤက့ၤဒၣ် တၢ်သးခုကစီၣ်ဒၣ် ပတၢ်ဒၣ်ပဝဲလီၤ. ပှၤအဂၤစ့ၢ်ကီးဟဲမၤတညီစ့ၢ်ကီးဘၣ်. ပှၤလၢအမၤသ့ဒီးပှၤလၢအမၤကဲန့ၣ်အိၣ်ဒၣ် ပှၤကညီဖိအဃိန့ၣ်ဒီး ပမၤဒၣ်ပတၢ်လီၤ. ပမၤတၢ်သးခုကစီၣ်ဒၣ်လၢပကျါဒၣ်ပဝဲလီၤ. အဝဲဒုးမ့ၢ်တၢ်တခါလၢ ပကတဲလၢပ strong point မ့ၢ်နီၤ. ဒီးလၢခံတခါအံၤန့ၣ် တၢ်ဆၢထၢၣ်လၢအခီၣ်ဒၣ်ဝဲ self support မ့ၢ်နီၤ. ပဝဲပှၤကညီဘျၢထံခွ့ၡၢၣ် တုၤမုၢ်မဆါတနံၤအံၤန့ၣ် ပဆၢထၢၣ်ဒၣ်လၢပတၢ်ကရၢကရိပခီၣ်ဒၣ်ဝဲလၢအဒိန့ၣ် ပမံ ပမၤတၢ်တမံၤမံၤန့ၣ် ပထၢၣ်လီၤဂီၤလီၤပသး ပပာ်ဖှိၣ်ပာ်တ့ၢ်တၢ်မၤဘူၣ်မၤတီၢ်သ့ၣ်တဖၣ်ဒီး ပမၤတၢ်ရဲၣ်တၢ်ကျဲၤသ့ၣ်တဖၣ် ပမ့ၢ်ဘှီထီၣ်တၢ်ဒီးပဘှီထီၣ်သကိးလီၤ. ပတဟံးန့ၢ်တၢ်ဆီၣ်ထွဲမၤစၢၤလၢတၢ်အုၣ်အဂၤဘၣ်, ပဆၢထၢၣ်ဒၣ်ပဝဲဒီး ပမၤစၢၤလီၤက့ၤဒၣ်ပသး အဃိန့ၣ်ဒီး အဝဲအိၣ်တုၤယံၤခီၣ်တၢတုၤခဲအံၤန့ၣ် သၢခါတခါန့ၣ် တၢ်ပၢဆှၢလီၤက့ၤသးဒၣ်ဝဲ self government အဝဲအံၤန့ၣ် ပအိၣ်ဒီးပတၢ်ပၢဆှၢလီၤက့ၤပသးဒၣ်ပဝဲ, ပမ့ၢ်ဘၣ်ကွၢ်န့ၣ် ကိၣ်လၤဝါ mission သ့ၣ်တဖၣ်န့ၣ် က့ၤဝဲဒၣ်ဖဲ ဘၣ်က့ၤဝဲဒၣ်လၢာ်လၢာ်ဆ့ဆ့ ဖဲ 1966 နံၣ် mission ကၠိသ့ၣ်တဖၣ် ဘၣ်တၢ်ဟံးန့ၢ်ဝံၤအလီၢ်ခံန့ၣ် က့ၤခဲလၢာ်လီၤ. စးထီၣ်ဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ်န့ၣ် ပပူၤဖျဲးဒီး missionary သရၣ်သမါသ့ၣ်တဖၣ်အတၢ်အံးထွဲကွၢ်ထွဲအဃိန့ၣ်ဒီး အခဲအံၤဒုး အိၣ်လံ 59 နံၣ်လံန့ၣ် ပလဲၤဒၣ်ပတၢ်ဒၣ်ဝဲ ပပၢဆှၢလီၤပသးဒၣ်ပဝဲ ဒီးလၢခံတခါဒုးတၢ်ကူၣ်ဘၣ်ကူၣ်သ့လီၤ. အဝဲအံၤတခါန့ၣ်န့ၣ် မ့ၢ်တၢ်အကါဒိၣ်လၢယထံၣ်ဘၣ်က့ၤ ဒီးတၢ်ကွဲးနီၣ်သ့ၣ်တဖၣ် ပာ်ဖျါဝဲဒၣ်လၢ ဖဲဖုသၣ်ဘျုးဘျၢထံဝံၤ ပှဲၤထီၣ်အနံၣ် 100 န့ၣ်န့ၣ် ပဝဲပှၤကညီဘျၢထံခွ့ၡၢၣ်အပူၤ သဝီသ့ၣ်တဖၣ် ဒီးတၢ်လီၢ်တနီၤဒ်သိးဝ့ၢ်သ့ၣ်တဖၣ်အပူၤန့ၣ် ကညီအကၠိအိၣ်ဝဲဒၣ်အဖျၢၣ် 700, အဖျၢၣ် 700 အါတက့ၢ်ဒုး အဝဲဒီဖုၣ်ကၠိ primary school လၢသဝီသ့ၣ်တဖၣ် ဒီခၢၣ်သးကၠိသ့ၣ်တဖၣ်န့ၣ်အိၣ်ဝဲဒၣ်, ဒီးဒီထီကၠိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လံ. ဒီထီကၠိဒုး အမံၤအသၣ်ဖိသ့ၣ်တဖၣ်ဒုးအိၣ် အဝဲဒုးယတပာ်ဖျါထီၣ်က့ၤလၢၤဘၣ်. ဒီးလၢခံတခါဒုးလံာ်လဲၢ်, ဘၣ်ဃးဒီးလံာ်လဲၢ်န့ၣ် ပဝဲပှၤကညီဘျၢထံခွ့ၡၢၣ်န့ၣ် စိတစိဘၣ်တစိန့ၣ် အိၣ်ဒီးတၢ်ထုးထီၣ်လံာ်လဲၢ်သ့ၣ်တဖၣ်အါမး, ဒီးတၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအဂၢၤဃာ်ပှၤကညီဘျၢထံခွ့ၡၢၣ် လၢအသုတဟါမုၢ်ဟါမၢ်လၢ မုၢ်မဆါတနံၤညါအံၤ လၢဟီၣ်ခိၣ်ချၢန့ၣ် ပလံာ်ပလဲၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢကါဒိၣ်ဒီးလံာ်လဲၢ်တၢ်ဖံးတၢ်မၤအံၤစ့ၢ်ကီး ဘၣ်တၢ်မၤအီၤတုၤခဲကနံၣ်အံၤလီၤ. ဒီးလၢခံတခါန့ၣ်န့ၣ် တၢ်ဒုးအိၣ်ထီၣ်ခိၣ်နၢ်အတၢ်ရဲၣ်တၢ်ကျဲၤသ့ၣ်တဖၣ်နီၤ ဘၣ်ဃးဒီး leadership training သ့ၣ်တဖၣ် ဖဲမုၢ်ကီၢ်ယပာ်ဖျါသုန့ၣ် လံာ်စီဆှံကၠိသ့ၣ်တဖၣ် ဟဲအိၣ်ထီၣ်ဝဲဒၣ်လၢကီၢ်အပတီၢ် ဒီးမ့မ့ၢ်ဝဲလၢခွ့ၡၢၣ်အပတီၢ်ဒုးပအိၣ်ဒီးမိၢ်လံာ်စီဆှံကၠိ KBTS တဖျၢၣ် ဒီး leadership training အဂုၤအဂၤသ့ၣ်တဖၣ်လၢ ခဲအံၤပှၤကညီဘျၢထံခွ့ၡၢၣ်မၤဝဲဒၣ် ခီဖျိလၢဝဲၤကျိၤ 14 ကျိၤအံၤအဃိန့ၣ်န့ၣ် တၢ်ခိၣ်တၢ်နၢ်သ့ၣ်တဖၣ်န့ၣ် အဆၢတလီၤတူာ်နီတဘျီဘၣ်. အဝဲအံၤန့ၣ်မ့ၢ်တၢ်တခါလၢ အဒုးဒိၣ်ထီၣ်ပှၤကညီဘျၢထံခွ့ၡၢၣ်အကျါတၢ်ဂ့ၢ်တမံၤလီၤ. လၢခံတခါဒုးန့ၣ်န့ၣ် တၢ်သးဆူၣ်စီၣ် တၢ်သးခုကစီၣ် evangelistic zeal န့ၣ်လီၤ. အဝဲအံၤတခါအံၤန့ၣ်န့ၣ် စးထီၣ်ဒၣ်လၢပဖုခိၣ်သၣ်ဘျုးအသးအံၤန့ၣ်န့ၣ် ပထံၣ်ဘၣ်လၢတုၤလီၤလၢမုၢ်မဆါတနံၤညါအံၤစ့ၢ်ကီး အိၣ်ဝဲဒၣ်လၢပဝဲ စိတစိဘၣ်တစိအသးပူၤ တၢ်လၢပှၤကညီဖိန့ၣ်ကိး အဝဲဆၢလဲၤဆၢမၤ တၢ်လၢအကီလီၤ. အဝဲ မၤသးမ့ၢ်ပၢၤဘၣ်အီၤန့ၣ် အါတက့ၢ်န့ၣ် ညီဘၣ်အီၤအဃိန့ၣ် အါတက့ၢ်တဃုထၢတၢ်လီၢ်လၢအပၢၤဘၣ် အါတက့ၢ်ထီၣ်ဆူကစၢၢ် လဲၤဆူတၢ်လီၢ်အကီခဲ ဒီးအဲၣ်ဒိးစိာ်တၢ်သးခုကစီၣ် အဲၣ်ဒိးမၤတၢ်သးခုကစီၣ် သးအဝဲန့ၣ်လီၤ. ကဲထီၣ်က့ၤဒၣ်တၢ်ဂံၢ်ဆူၣ်ဘါဆူၣ်လၢ ပှၤကညီဘျၢထံခွ့ၡၢၣ်ကအိၣ်ဂၢၢ်ဆိးကျၢတုၤ မုၢ်မဆါတနံၤညါအံၤန့ၣ်လီၤ. အကတၢၢ်တခါဒုးန့ၣ် ယွၤအတၢ်မၤလီၤလိၢ်လီၤလးနီၤ. အဝဲပဝဲပှၤကညီပကမၤတၢ်ထဲလဲၣ်ထဲလဲၣ် ပမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ် ပမ့ၢ်အိၣ်ဒီးတၢ်ဆီၣ်ထွဲမၤစၢၤလီၤပသးထဲလဲၣ်ထဲလဲၣ်နာ်က့န့ၣ် မ့တမ့ၢ်လၢယွၤအတၢ်မၤလီၤလိၢ်လီၤလးသ့ၣ်တဖၣ် မ့တမ့ၢ်လၢယွၤအတၢ်ဆှၢလီၤလိၢ်လီၤလးသ့ၣ်တဖၣ်အဃိန့ၣ်ဒီး ပအိၣ်မူဘၣ်ပှဲၤတသ့ဘၣ်န့ၣ်လီၤ. ဒီးအကတၢၢ်ဆၢအီၤန့ၣ်ဒ်ယၤ ယဖးဘၣ်ယဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အဃိန့ၣ်ဒီး ယ recommendation န့ၣ် ယတၢ်အုၣ်သးလၢ တၢ်စံၣ်စိၤတဲစိၤသ့ၣ်တဖၣ်ဒုးကအိၣ်ဝဲဒၣ်စှၤထံၣ်န့ၣ်လီၤ. တၢ်တခါဒုးန့ၣ်န့ၣ် ဖဲယဖးဘၣ်က့ၤတၢ်စံၣ်စိၤတဲစိၤသ့ၣ်တဖၣ်အံၤန့ၣ်ဒီး ယသးပူၤန့ၣ် တၢ်မနုၤဟဲအိၣ်ထီၣ်လဲၣ်န့ၣ် ယသးပူၤန့ၣ် ယစံးဘျုးကစၢ်ယွၤဒိၣ်မးလၢ အဟ့ၣ်ပှၤအခိၣ်နၢ်မိၢ်ပၢ် အဖံဖုလၢအဟ့ၣ်လီၤတ့ၢ်လံသး စးထီၣ်လၢပဖုခိၣ်သၣ်ဘျုးဒီးတုၤလီၤလၢအစိၤခဲအံၤန့ၣ်လီၤ. ဒီးလၢခံတခါဒုးန့ၣ် ပသးအဂံၢ်ဘါ ပသးအသဟီၣ်သ့ၣ်တဖၣ်ဟဲဆူၣ်ထီၣ်လၢပကမၤတၢ်ဆူညါလီၤ. တဘျီဘျီန့ၣ် ပသးအဂံၢ်ဘါလီၤ ဒီးဖဲပဖးကွံာ် မိၢ်ပၢ်ဖံဖုသ့ၣ်တဖၣ်တၢ်ကီတၢ်ခဲအီၤန့ၣ်ဒီး မၤသးပသးန့ၣ်ဟဲဆူၣ်ထီၣ်လၢပကမၤတၢ်ဆူမဲာ်ညါလီၤ. ဒီးလၢခံတခါန့ၣ် ဘၣ်ဃးဒီးတၢ်စံၣ်စိၤတဲစိၤဒ်အံၤတဖၣ်န့ၣ် ကြၢးဘၣ်တၢ်သိၣ်လိတဲယုၤ အဖိလံၤပျဲၢ်ဘီၣ် ဒီးသရၣ်သမါအါအါလီၤ. ဒီးမ့ၢ်သ့ဒၣ်လဲာ်န့ၣ် လၢလံာ်စီဆှံကၠိသ့ၣ်တဖၣ်အပူၤဒၣ်လဲာ်န့ၣ် subject ပူၤတခါ ဂ့ၤဂ့ၤ တၢ်ကတိၤ ပကတဲလၢ special talk ဂ့ၤဂ့ၤဒ်စၢ်ဘရၢန့ၣ်န့ၣ် ပမ့ၢ်မၤအီၤအါအါန့ၣ် ကမ့ၢ်စ့ၢ်ကီးတၢ်ကဲဘျုးကဲဖှိၣ်ဒီးကကဲထီၣ်က့ၤ တၢ်ဂံၢ်တၢ်ဘါန့ၣ်လီၤ. ဒီးလၢခံတခါဒုး ယဖးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး တၢ်လၢယပျၢၢ်ဘၣ်တခါဒုး တၢ်အသီလၢမုၢ်အဖီလာ်ဒုးတအိၣ်နီတမံၤဘၣ်. ဒီးတၢ်လၢမၤတ့ၢ်လံသးလၢအပူၤကွံာ် တၢ်လၢမၤတ့ၢ်လံအသးလၢခဲအံၤန့ၣ် အိၣ်ကဲထီၣ်တ့ၢ်လံအသးလၢ အမဲာ်ညါဝံၤလံ တၢ်ဃ့ၢ်မှံဟးဖျိး တၢ်သူၣ်လီၤသူၣ်ကျဲ သရိာ်မ့ၣ်အူအီၣ်တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်လၢခဲအံၤ internet သ့ၣ်တဖၣ် အစိၤအခါလီၤ ပထံၣ်ဘၣ် နီၢ်နီၢ်တခီန့ၣ် လၢညါခီအစိၤန့ၣ် စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးယဲၢ်ခါတခါဒုးန့ၣ်န့ၣ် အဝဲန့ၣ်န့ၣ် ပဖးဖးဒီးတၢ်စံၣ်စိၤတဲစိၤသ့ၣ်တဖၣ်အံၤဒီး ပသးညါ ယသးညါတၢ်မနုၤဟဲအိၣ်ထီၣ်လဲၣ်န့ၣ် တယံာ်ဘၣ်ဒီးပနီၢ်ကစၢ်ဒၣ်ဝဲစ့ၢ်ကီး ပကကဲထီၣ်တၢ်စံၣ်စိၤတဲစိၤလီၤ. ပှၤဆူမဲာ်ညါအနံၣ် 30 မ့တမ့ၢ် ဆူမဲာ်ညါအနံၣ် 50 န့ၣ် ပှၤကကွဲးက့ၤတၢ်စံၣ်စိၤတဲစိၤသ့ၣ်တဖၣ်အခါန့ၣ်န့ၣ် ပကဘၣ်တၢ်ကတိၤပဂ့ၢ်လီၤ. ဖဲန့ၣ်အခါန့ၣ်မ့ၢ် ပှၤကတဲပဂ့ၢ်လၢအဂ့ၤဧါ ပှၤကတဲပတၢ်စံၣ်စိၤတဲစိၤလၢ တဂ့ၤဧါန့ၣ် ကိးသူၣ်လီၤသးလၢပမၤတၢ်လၢအခဲအံၤအဖီခိၣ်န့ၣ်လီၤ. တၢ်ဘျုးလီၤ. ဒီးအဝဲလံာ်ဒိးသန့ၤဖိသ့ၣ်တဖၣ်န့ၣ် တဖၣ်ဖျါလၢ